အိၣ်ဆူၣ်သးဖှံမၤန့ၢ်အီၤကဲပူၤဒုၣ်ပူၤဒါ, ဒီပုၢ်ဝဲၢ်လၢအဒိကနၣ်ဝဲဒၣ် တၢ်မၤသးနီၢ်ကီၢ်လၢအလီၤဆီလီၤလးမုာ်သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သု ဘၣ်ဃးဝဲဒၣ်တၢ်အဲၣ်အဂ့ၢ်, ဒီးတၢ်အဲၣ်လၢဘၣ်ဃးဝဲဒၣ်အမဲရကၤသုးဖိလၢအလဲၤဒုးတၢ်လၢ Vietnam ကီၢ်အဂ့ၢ်ဒဝဲန့ၣ်လီၤ. ဒီးသုဒိကနၣ်ဝဲဒၣ်တၢ်မၤသးလီၤဆီဒ်သ့ၣ်တဖၣ်မ့ၢ်မုာ်န့ၣ် တဘၣ်သးပ့ၤနီၣ် subscribe ဝဲဒၣ် The Karen Post YouTube channel ဝဲအံၤတဂ့ၤ, ဒီး share စ့ၢ်ကီးဝဲဒၣ် video ဝဲအံၤန့ၣ်တက့ၢ်. ဒီးအမဲရကၤဒီး Vietnam ဒဝဲန့ၣ် ဒုးလိာ်သးန့ၣ် တံာ်တာ်ဝဲဒၣ်နံၣ်လၢအဆံ, ဒီးတၢ်ဒုးဝဲန့ၣ် အမဲရကၤတနၢၤဘၣ်, ဒ်န့ၣ်အသိး Vietnam စ့ၢ်ကီးတဆှၢဝဲဒၣ်ဘၣ်. ဒီးတၢ်ဒုးဝဲအံၤန့ၣ် လဲၤဝဲဒၣ်သးတံာ်တာ်ဖးယံာ်ညါ, ဒီးလၢတၢ်ဒုးတၢ်ယၤဆၢကတီၢ်ဒဝဲန့ၣ် အမဲရကၤဆှၢလီၤဝဲဒၣ်သုးနီၤ, ဖိသၣ်ခွါနီၤ, သုးသ့ၣ်တဖၣ်လဲၤလီၤဝဲဒၣ်ဒီဒူၣ်လၢကီၢ် Vietnam လၢတၢ်ဒုးတၢ်ယၤဒဝဲ, ဒီးလၢတၢ်ဒုးတၢ်ယၤအပူၤဒၣ်လဲာ်န့ၣ် တၢ်အဲၣ်ဒဝဲဟဲဘိၣ်ထီၣ်ဖးထီၣ်ဝဲဒၣ်အိၣ်, ဒီးဒ်န့ၣ်အသိး ဖဲလၢတၢ်ဒုးတၢ်ယၤဝံၤဝဲဒၣ် လၢ 1975 ဖဲန့ၣ်န့ၣ် အမဲရကၤသုးဖိခဲလၢာ်ခဲဆ့ ဘၣ်တၢ်ဟဲက့ၤကိးဝဲဒၣ်လၢဟံၣ်, ဟဲက့ၤဝဲဒၣ်လၢကီၢ်အမဲရကၤန့ၣ်လီၤ. ဖဲန့ၣ်ဆၢကတီၢ်ဒဝဲလၢ Vietnam ကီၢ်န့ၣ် အဝဲသ့ၣ်အတဲာ်တီမ့ၢ်ဂ့ၤ, အမါမ့ၢ်ဂ့ၤ, ဒီးအဖိသ့ၣ်တဖၣ်မ့ၢ်ဂ့ၤ, ဒီးပိာ်မုၣ်လၢအဘၣ်ထွဲဒီးသ့ၣ်တဖၣ်မ့ၢ်ဂ့ၤ, အိၣ်တ့ၢ်ဝဲဒၣ်န့ၣ်လီၤ. ဒီးမ့ၢ်ဒၣ်တၢ်သးအုးဖးဒိၣ်ညါ, ဘၣ်မနုၤဃိလဲၣ်နီၤ, ပိာ်မုၣ်သ့ၣ်တဖၣ်အါတက့ၢ်အိၣ်ဝဲဒၣ်လၢခိခိၣ်သဝီတဝဲ, ဒီးကဟဲဃုက့ၤဝဲဒၣ် အဝၤတဝဲလၢအမဲရကၤန့ၣ် တမ့ၢ်စ့ၢ်ကီးတၢ်ညီဘၣ်. ဒ်န့ၣ်အသိးတဝဲန့ၣ် ဖိသၣ်သ့ၣ်တဖၣ်အိၣ်တ့ၢ်ဝဲဒၣ်အါမးလၢကီၢ် Vietnam တဝဲ, ဖိသၣ်လၢအဝဲသ့ၣ်န့ၢ်ဘၣ်ဝဲဒၣ်လၢအမဲရကၤသုးဖိ, ဒီးအါစုအါဘျီန့ၣ် ဖိသၣ်သ့ၣ်တဖၣ်န့ၣ် ဘၣ်တၢ်ကွၢ်တလီၤဝဲဒၣ်အီၤ, ဘၣ်တၢ်ကတိၤဆါဝဲဒၣ်အီၤလၢ ပှၤလၢအခိၣ်ဃၢၤမ့ၢ်ဂ့ၤ အသကိးသ့ၣ်တဖၣ်မ့ၢ်ဂ့ၤဒ်န့ၣ်အိၣ်ဝဲဒၣ်, ဒီးညီနုၢ်န့ၣ် ဘၣ်ဒိထီၣ်ဝဲဒၣ်ကီကီခဲခဲလီၤ. ဒီး တၢ်စံးဝဲဒၣ်နီၤ, လၢ 1972 ဖဲန့ၣ်ဒၣ်ဝဲန့ၣ် အမဲရကၤသုးဖိတဝဲဘၣ်တၢ်ဆှၢလီၤဝဲဒၣ်ဒီဒူၣ်အကျါန့ၣ် ပၣ်ဃုာ်စ့ၢ်ကီးဝဲဒၣ် သးစၢ်ပိာ်ခွါ လၢအအိၣ်ဝဲဒၣ်လၢ Georgia တဝဲ, ဒီးအဝဲအမံၤမ့ၢ်ဝဲဒၣ် Grace Whitton န့ၣ်လီၤ. Grace Whitton တဝဲဖဲန့ၣ်အဆၢကတီၢ်န့ၣ် အဝဲအသးနံၣ်အိၣ်ဝဲဒၣ် 23 နံၣ်, ဒီးအဝဲလဲၤဝဲဒၣ်လၢအဝဲန့ၣ်အမူဒါတဝဲ, ဒီးအဝဲမ့ၢ်ဝဲဒၣ်ထံသုးနီၤ, Navy နီၤ, ထံသုးတဂၤတဝဲလၢဘၣ်မၤတၢ်လၢကဘီပူၤဒၣ်ဝဲန့ၣ်လီၤ. ဒီးလၢ Vietnam တၢ်ဒုးဝဲန့ၣ်န့ၣ် အမဲရကၤဆှၢလီၤစ့ၢ်ကီးဝဲဒၣ်သုးကဘီသ့ၣ်တဖၣ်, ဒီး တၢ်စံးဝဲဒၣ်နီၤ, လၢအဝဲသ့ၣ်လဲၤဆီလီၤဝဲဒၣ်ကဘီအလီၢ်တဝဲလၢပီၣ်လဲၣ်နံၤတဝဲဒီး အိၣ်ဘူးစ့ၢ်ကီးဝဲဒၣ် သဝီဖိတဖျၢၣ်တဝဲနီၤ, သဝီလၢအမံၤမ့ၢ်ဒၣ် မ့ၣ်ဖုၣ်န့ၣ်လီၤ. ဒီးမ့ၣ်ဖုၣ်သဝီဖဲန့ၣ်န့ၣ် အိၣ်စ့ၢ်ကီးဝဲဒၣ်အမဲရကၤသုးကလၢၤအလီၢ်တဝဲလၢ ပှၤသုးဖိသ့ၣ်တဖၣ်လဲၤဆှၢဝဲဒၣ်တၢ်အီၣ်တၢ်အီ ကျိချံပှၢ်သၣ်တၢ်လိၣ်သ့ၣ်တဖၣ်, ဒီးလၢကျဲဘၢၣ်တီၤဖဲန့ၣ်န့ၣ် အိၣ်ဝဲဒၣ်ဒီးတၢ်ပာ်လီၤန့ၢ်ဝဲဒၣ်အဝဲသ့ၣ်အစခါတဝဲလၢ လဲၤပာ်လီၤဝဲဒၣ်တၢ်ဖိတၢ်လံၤအလီၢ်မ့ၢ်ဂ့ၤ, ဒီးပှၤသ့ကဆှီဝဲဒၣ် truck ကါသ့ၣ်တဖၣ်အလီၢ်မ့ၢ်ဂ့ၤ, ဒီးဖဲန့ၣ်န့ၣ် Vietnam မုၣ်ဖိတဝဲဟဲမၤတၢ်ကအိၣ်ဝဲဒၣ် လွံၢ်ဂၤယဲၢ်ဂၤ, ဒီး Vietnam မုၣ်ဖိသ့ၣ်တဖၣ်အတၢ်မၤန့ၣ် မ့ၢ်ဝဲဒၣ်လၢကဘၣ်သ့ကဆှီဝဲဒၣ် ကါသ့ၣ်တဖၣ် truck သ့ၣ်တဖၣ်ဒီး မၤကဆှီဝဲဒၣ်တၢ်အမူဒါဒ်န့ၣ်န့ၣ်လီၤ. ဒီးလၢ ပှၤဟဲမၤတၢ်အကျါန့ၣ် ပာ်ဃုာ်ဝဲဒၣ်လၢ ပိာ်မုၣ်တဂၤလၢအမံၤမ့ၢ်ဝဲဒၣ် Chu လၢအသးနံၣ်အိၣ်ဝဲဒၣ် 19 နံၣ်လီၤ. ဒီးတၢ်စံးဝဲဒၣ်နီၤ Chu တဝဲန့ၣ် အဝဲ အဝၤအိၣ်လံ, အမိၢ်ပၢ်တဝဲန့ၣ်နီၤ အဲၣ်န့ၢ်ဝဲဒၣ်အဝၤလၢအဝဲအိၣ် 16 နံၣ်လံၤလံၤနီၤ, ဒီးအဝဲတဝဲန့ၣ် အဖိပိာ်ခွါအိၣ်ဝဲဒၣ်တဂၤ ဒီးအဝဲဟဲသ့ကဆှီဝဲဒၣ်ကါမ့ၢ်ဂ့ၤ ဟဲမၤကဆှီဝဲဒၣ်တၢ်ဖဲန့ၣ်န့ၣ်နီၤ ထံၣ်ဘၣ်ဝဲဒၣ်ဒီး Grace တဝဲနီၤ, ဒီး ပှၤဟဲသ့ကဆှီကါမ့ၢ်ဝံၤန့ၣ်နီၤ အမဲရကၤသုးဖိလၢလဲၤသ့ကဆှီကါသ့ၣ်တဖၣ်နီၤ သ့ကဆှီဝဲဒၣ်ဝံၤအန့ၣ်က့ၤဝဲဒၣ်လီၤ. မ့မ့ၢ်ဒၣ် Grace န့ၣ်နီၤ အဝဲတက့ၤဝဲဒၣ်ဘၣ်နီၤ, အကွၢ်ဝဲဒၣ် Chu ဂ့ၤ, ဒီးခံဂၤလၢာ်န့ၣ်နီၤ လီၤဂာ်လၢအကွၢ်လိာ်သးဂ့ၤနီၤ, Chu န့ၣ် အဝၤမ့ၢ်အိၣ်နာ်က့န့ၣ်နီၤ ခီဖျိလၢအမိၢ်ပၢ်အဲၣ်စၢၤဝဲဒၣ်ကန့ၣ်အဃိန့ၣ်နီၤ အဝဲ ပကတဲဒ်လဲၣ် တၢ်အဲၣ်လၢ အတအိၣ်ထီၣ်ဘူးဘၣ်န့ၣ်နီၤ အိၣ်ထီၣ်ဝဲဒၣ်တတူၢ်ကလာ်လၢ Grace အဖီခိၣ်တဝဲ, ဒီးအဝဲသ့ၣ်ခံဂၤန့ၣ်နီၤ ကွၢ်လိာ်သးဂ့ၤ လီၤဂာ်လၢတၢ်သးစဲလိာ်သးအိၣ်တဝဲ, ဒီး Grace န့ၣ် အဝဲတိၢ်ဝဲဒၣ် Vietnam ကျိာ်တဘၣ်ဘၣ်, ဒ်န့ၣ်အသိး Chu စ့ၢ်ကီးန့ၣ် အဝဲကတိၤဝဲဒၣ်ကလၤဝါကျိာ်ဘၣ်ဒၣ်တတိၢ်ခံတိၢ်ကန့ၣ်လီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲသ့ၣ်ရ့လိာ်ဝဲဒၣ်သးနီၤ, ရ့လိာ်ဝဲဒၣ်သးတုၤဝဲဒၣ်လၢအဝဲန့ၣ် 1974 ထဲန့ၣ်နီၤ တချုးတၢ်ဒုးဝံၤဝဲဒၣ်ဘၣ်တနံၣ်နီၤ, ရ့လိာ်ဝဲဒၣ်သးဘျုးနံၣ်ညါဒီး တုၤမ့ၢ်လၢ 1974 ဖဲန့ၣ်န့ၣ် Grace တဝဲန့ၣ် ဘၣ်ဟဲက့ၤဝဲဒၣ်လၢအမူဒါဖီခိၣ်နီၤ, ဘၣ်တၢ်ဆှၢက့ၤကဒါက့ၤဝဲဒၣ်လၢအမဲရကၤတဝဲ တၢ်ကလုၢ်လီၤလၢအဝဲဘၣ်ဟဲ ဒီးလၢတၢ်ဒုးတၢ်ယၤဖၢမုၢ်အဆၢကတီၢ် ဒီးလၢမူဒါဖီခိၣ်တဝဲန့ၣ် အဝဲဘၣ်ပာ်တ့ၢ်ကွံာ်ဝဲဒၣ်အဆူ ဒီးဟဲက့ၤဝဲဒၣ် ဘၣ်ဆၣ်ဒီးနီၤ အဝဲအသးတမုာ်ဝဲဒၣ်ဖးဒိၣ်တမံၤ ဘၣ်မနုၤဃိလဲၣ်နီၤ လၢအဝဲအတၢ်ရ့လိာ်သးဒီးဆူဝဲန့ၣ်န့ၣ်နီၤ ဒ်ပှၤသးစၢ်ခံဂၤလၢာ်အသိးနီၤ ဆူန့ၣ် အတမုၣ်ကနီၤဘၣ် ဒ်လဲၣ်ဂ့ၤသ့ၣ်န့ၣ် အသးနံၣ်အိၣ်ဒၣ် 19 နံၣ်ဒ်လီၤအဃိန့ၣ်နီၤ ဒ်အဝဲန့ၣ်ပှၤသးစၢ်အန့ဆၢၣ်အသိးန့ၣ်နီၤ အဝဲထံၣ်ဒၣ်လီၤလၢတၢ်အဲၣ်တမံၤလီၤ တဆိကမိၣ်ပာ်ဝဲဒၣ်လၢ အီ ခါဆူညါန့ၣ် တၢ်ကမၤသးဒီးအဝဲသ့ၣ်ဒ်လဲၣ်န့ၣ် တဆိကမိၣ်ပာ်ဝဲဒၣ်ဘၣ်နီၤ. အဃိန့ၣ် တတူၢ်ကလာ်ဒၣ်ဝဲလၢအတၢ်ရ့လိာ်သးအဖီခိၣ်တဝဲန့ၣ် ဆူတဝဲန့ၣ် ဒၢထီၣ်ဝဲဒၣ် ဒီးတချုးဒ်လၢအဖိအိၣ်ဖျဲၣ်ဒံးဘၣ်န့ၣ် Gray တဝဲန့ၣ် လၢတၢ်ကလုၢ်လီၤလၢဘၣ်ဟဲက့ၤလၢအမဲရကၤအဃိ ဝဲဟဲက့ၤဝဲဒၣ် ဘၣ်ဆၣ်ဒီးလၢအဝဲအသးပူၤန့ၣ်ယါ အဝဲ ထီဘိန့ၣ်သ့ၣ်ညါဝဲဒၣ်လၢ ဖိသၣ်တဂၤလၢဆူဒၢထီၣ်ဝဲန့ၣ် မ့ၢ်ဝဲဒၣ်အပိာ်မုၣ်လီၤ အဝဲဆိကမိၣ်ဝဲဒၣ်ဒ်န့ၣ်လီၤ. အဃိန့ၣ်နီၤ Gray တဝဲဟဲက့ၤကဒါက့ၤဒၣ်လၢကီၢ်အမဲရကၤလၢ 1974 တဝဲဖဲန့ၣ် ဒီးတုၤလၢအဝဲန့ၣ် ဆူတဝဲန့ၣ်နီၤ ဒၢဒီးအဝဲန့ၣ်အဝၤတဝဲသ့ၣ်ညါဝဲဒၣ် ဒီးအဝၤတဝဲန့ၣ်နီၤ တူၢ်လိာ်ဝဲဒၣ်လီၤ. အဝဲန့ၣ်အဲၣ်ဝဲဒၣ်ဖိသၣ်တဂၤန့ၣ်လီၤ ဒီးတူၢ်လိာ်ဝဲဒၣ်အမါလီၤ. ဘၣ်မနုၤဃိလဲၣ်နီၤ အဝဲသ့ၣ်ခံဂၤထီၣ်ပှၢ်န့ၣ်မ့ၢ်ဒၣ်လၢအမိၢ်အပၢ်ဒုးဖျီအီၤဒ်န့ၣ်အဃိသတးန့ၣ်နီၤ အဝဲနၢ်ပၢၢ်ထွဲဝဲဒၣ်အမါနီၤ ဒ်အမါတဝဲန့ၣ် အညါစၢ်ဖးဒိၣ်ညါလၢအထီၣ်ပှၢ်ခါဒီး အဝဲဆိကမိၣ်ဝဲဒၣ်လၢအီ တၢ်အဲၣ်လၢ အတပလၢၢ်ဘူးဘၣ်ဝဲဒၣ်နီၤ လၢဟဲပၢၢ်ထီၣ်လၢအသးပူၤတဝဲ ကပၢၢ်ထီၣ်ဝဲဒၣ်ဒ်န့ၣ်နီၤ. အဃိသတးန့ၣ် အဝဲတူၢ်လိာ်ဝဲဒၣ်အမါအဝဲန့ၣ်ဒၢထီၣ်ဝဲဒၣ်ဒီးကလၤဝါသုးဖိဒ်န့ၣ် ဒီးအဲၣ်ဝဲဒၣ်ဖိသၣ်တဂၤန့ၣ်လီၤ. ဒီးလုၢ်ဒိၣ်ထီၣ်ဝဲဒၣ် ဒီးအဝဲန့ၣ်ပာ်ဝဲဒၣ်ဒ်သိးအဖိမုၣ်လီၤ. လၢခံတဝဲန့ၣ်နီၤ ဆူတဝဲက့ၤတဲပၠး ဆူတဝဲန့ၣ်နီၤ အဖိမုၣ်တဝဲန့ၣ် ကိးန့ၢ်ဝဲဒၣ်အမံၤလၢငဲနီၤ. ဒီးငဲတဝဲန့ၣ် က့ၤတဲဒၣ်လၢ ကယဲၢ်ပှၤဖိသၣ်လၢ အအိၣ်ဖျဲၣ်ဝဲဒၣ်လၢ Vietnam လၢအပၢ်ကဲဝဲဒၣ် ကလၤဝါသုးအကျါန့ၣ် အဝဲဘၣ်ဆိၣ်ဂ့ၤကတၢၢ်လီၤ. ခီဖျိလၢနီၤ အပၢ်ယၢ်တဝဲနီၤ အပၢ်ဒ်သိး stepfather တဝဲန့ၣ် တူၢ်လိာ်ဝဲဒၣ်အီၤ ဒီးအဲၣ်ဝဲဒၣ်အီၤဒ်သိးအဖိမုၣ်တဂၤလီၤ. ဘၣ်မနုၤဃိလဲၣ် တၢ်စံးဒၣ်ပှၤတနီၤနီၤလၢအဖိအိၣ်ဝဲဒၣ်ဒီးအမဲရကၤသုးဖိဒီး ဟံးက့ၤအဝၤလၢခံမ့ၢ်ဂ့ၤနီၤ မ့တမ့ၢ်ဒၣ်အဝၤအိၣ်ဘၣ်စၢၤဒီး ပကတဲဒ်လဲၣ်နီၤ လၢတၢ်ဒုးတၢ်ယၤပူၤဒီး လဲၤမၤတၢ်လၢသုးလီၢ်ဒ်န့ၣ်ဒီး ဒၢထီၣ်ကန့ၣ်သ့ၣ်ဒီး အဖိအိၣ်တ့ၢ်ကန့ၣ်သ့ၣ်တဖၣ်န့ၣ် တနီၤန့ၣ် အါတက့ၢ်မ့ၢ်နီၤ အဝၤသ့ၣ်တဖၣ်န့ၣ်နီၤ ကတိၤဆါအီၤမ့ၢ်ဂ့ၤဒီး ဖိသၣ်သ့ၣ်တဖၣ်န့ၣ်နီၤ အပၢ်ယၢ်တဝဲန့ၣ် တဘၣ်သးအဝဲသ့ၣ်ဘၣ်ဒီး တဟ့ၣ်အီၤတၢ်အဲၣ်တၢ်ကွံဘၣ်အိၣ်ဝဲဒၣ်. မ့မ့ၢ်ငဲန့ၣ် အဝဲဒိးန့ၢ်ဘၣ်ဝဲဒၣ် အပၢ်နီၤ stepfather မ့ၢ်နီၤ အတၢ်အဲၣ်တၢ်ကွံလၢလၢပှဲၤပှဲၤလီၤ. ဘၣ်ဆၣ်ဒီးနီၤ တုၤမ့ၢ်လၢတၢ်ဒုးတၢ်ယၤဝံၤဝဲဒၣ်လၢ 1975 ဖဲန့ၣ်န့ၣ် အမဲရကၤသုးဟဲက့ၤဝဲဒၣ်ခဲလၢာ်, ဒီးဖဲန့ၣ်ဆၢကတီၢ်န့ၣ် ဆူတဝဲန့ၣ် အဝဲအဖိတဝဲဒီး အိၣ်တ့ၢ်ဝဲဒၣ်ဒီးအဝၤမ့ၢ်နီၤ အဝဲဆိကမိၣ်ဝဲဒၣ်မ့ၢ်နီၤ ဒ်သိး ကလၤဝါတဝဲနီၤ သုးဖိ ကလၤဝါသုးဖိတဝဲန့ၣ် မ့ၢ်အဲၣ်ဒိးဟဲက့ၤကိးလၢအမဲရကၤဘၣ်ဆၣ်ဒီး တမ့ၢ်တၢ်ညီစ့ၢ်ကီးဘၣ်နီၤ ခီဖျိလၢအဝဲအဝၤအိၣ်စ့ၢ်ကီးဖဲန့ၣ် ဒီးအဖိခွါအိၣ်ဘၣ်စဲစ့ၢ်ကီးတဂၤအဃိန့ၣ်နီၤ ကမ့ၢ်ဒၣ်တၢ်ကီတၢ်ခဲအဃိန့ၣ် အဝဲသးမံထွဲဝဲဒၣ်လၢတၢ်အိၣ်သးဒ်န့ၣ်အဖီခိၣ်ဒီး တဆိကမိၣ်ဝဲဒၣ် ထီထီအါအါဘၣ်နီၤ စံးတၢ်န့ၣ် အဝဲဆဲးလဲၤဝဲဒၣ်ဒီးအကစၢ်တၢ်အိၣ်မူလီၤနီၤ. ဒီးမ့မ့ၢ်ဒၣ် Gray တခီန့ၣ်နီၤ အဝဲဟဲက့ၤန့ၣ် အသးတမုာ်ဝဲဒၣ်ဖးဒိၣ်ညါနီၤ ဘၣ်ဆၣ်ဒီး လၢတၢ်ဒုးတၢ်ယၤဝံၤသီသီန့ၣ် ထံရူၢ်ကီၢ်သဲးတၢ်သဘံၣ်သဘုၣ်အိၣ်စ့ၢ်ကီးဝဲဒၣ်နီၤ အဃိန့ၣ် အဝဲတဝဲန့ၣ်နီၤ ကဘၣ်လဲၤဃုက့ၤဝဲဒၣ်ဆူဒ်လဲၣ်န့ၣ်နီၤ တသ့ၣ်ညါဝဲဒၣ်ဘၣ် လၢအသးပူၤန့ၣ်နီၤ အဝဲအဲၣ်ဘၣ်ဝဲဒၣ်ဆူနီၤ ဒီးဘၣ်ကိၢ်ဘၣ်ဂီၤဝဲဒၣ်တၢ်လၢ ဆူဒၢထီၣ်ဒ်နီၤ ဖိမ့ၢ်အိၣ်န့ၣ်နီၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်လဲၣ် ဒီးဘၣ်ယိၣ်စ့ၢ်ကီးဝဲဒၣ်လၢ မ့ၢ်ပှၤကကွၢ်တလီၤအီၤ မ့ၢ်ပှၤကနီဟးထီၣ်လၢသဝီ ပှၤကမၤဒၢအီၤ တၢ်ဆိကမိၣ်န့ၣ် ဟဲထီၣ်ဝဲဒၣ်ကလုာ်ကလုာ်လီၤ လၢ Gray တခီပၤန့ၣ်နီၤ. မ့မ့ၢ်ဝဲဒၣ်လၢဆူန့ၣ်နီၤ တုၤမ့ၢ်လၢတၢ်ဒုးဝံၤအီၤဒ်န့ၣ် communist ပၢတၢ်နီၤ လၢ Vietnam တဝဲ တုၤလၢခဲအံၤလီၤ Vietnam န့ၣ် တၢ်ပၢတၢ်ပြးန့ၣ်မ့ၢ်ဒၣ် communist ဖဲန့ၣ်ဆၢကတီၢ်န့ၣ်နီၤ ဆူတဝဲဘၣ်ယိၣ်ဝဲဒၣ်လၢ communist ပဒိၣ်တဝဲန့ၣ် ကထံၣ်ဝဲဒၣ်ဒ်သိး အဝဲတၢ်ဘၣ်ထွဲဒီးအမဲရကၤသုးဖိဒ်န့ၣ်အဃိန့ၣ်နီၤ တၢ်ဂီၤသ့ၣ်မ့ၢ်ဂ့ၤနီၤ လံာ်လၢအဝဲသ့ၣ်ကွဲးလိာ်သးမ့ၢ်ဂ့ၤဒီး တၢ်ဂီၤလၢအဒိသကိးဝဲဒၣ်လၢ Gray မ့ၢ်ဂ့ၤန့ၣ် အဝဲမၤဟးဂီၤကွံာ်ဝဲဒၣ်ခဲလၢာ်ခဲဆ့ဒီးမၤလီၤမၢ်ကွံာ်ဝဲဒၣ် ခီဖျိလၢအဘၣ်ယိၣ်ဝဲဒၣ်တၢ်နီၤ. ဒီးဆဲးလဲၤဝဲဒၣ်တၢ်အိၣ်မူဒ်န့ၣ် ဒီး Gray တဝဲန့ၣ် ဟဲက့ၤတုၤဝဲဒၣ်လၢကီၢ်အမဲရကၤအိၣ် 5 နံၣ်ဝံၤအလီၢ်ခံတဝဲန့ၣ် အဝဲတိၢ်ကိးဝဲဒၣ်ဒီး ပိာ်မုၣ်တဂၤလၢအမံၤမ့ၢ်ဒၣ် Linda တဝဲ တိၢ်ကိးဝဲဒၣ်လၢ Largo, Florida ဖဲ အဝဲဆီဟံၣ်ဆီဃီဝဲဒၣ်ဒီး Linda န့ၣ်လီၤ. ဘၣ်ဆၣ်ဒီး Greg ဒီး Linda န့ၣ် အဖိတအိၣ်နီတဂၤဘၣ်. ဒီးထီၣ်ပှၢ်ဝဲဒၣ်တဘျုးနံၣ်ဝံၤအလီၢ်ခံအီၤဒ်န့ၣ် Linda တဝဲန့ၣ် သံဝဲဒၣ်လၢ cancer တၢ်ဆါတဝဲနီၤ, ဒီး Greg တဝဲန့ၣ် ဘၣ်အိၣ်လီၤတဲာ်သးပှၢ်ဝဲဒၣ်တဂၤ, အဖိတအိၣ်နီတဂၤဘၣ်. ဒီးဖဲန့ၣ်န့ၣ် ငဲ လၢအပၢ်မ့ၢ်ဝဲဒၣ် Greg နီၤ, ကလၤဝါသုးဝဲအံၤန့ၣ် အဝဲဒိၣ်ထီၣ်ဝဲဒၣ်, အဝဲဒိၣ်ထီၣ်အီၤဒ်န့ၣ် အဝဲသ့ၣ်ညါဝဲဒၣ်လၢ အပၢ်တမ့ၢ်ဝဲဒၣ်နီၤ, ဒ်သိးပှၤလၢအမိၢ်ဟံးတဂၤဘၣ် သ့ၣ်ညါဝဲဒၣ်လီၤ. ဘၣ်မနုၤဃိလဲၣ်နီၤ, ဘၣ်တၢ်တဲပၠးဝဲဒၣ်လၢအမိၢ်မ့ၢ်နီၤ, လၢအမိၢ်တဝဲန့ၣ် ဒၢထီၣ်ဝဲဒၣ်ဒီးကလၤဝါသုးနီၤ. အဃိန့ၣ် အဝဲသ့ၣ်ညါဝဲဒၣ်လၢတမ့ၢ်အပၢ်ဘၣ်နီၤ, ဒီးအဝဲအဲၣ်ဒိးထံၣ်ဝဲဒၣ်အပၢ်နီၢ်ကီၢ်လီၤနီၤ. ဒီးဘၣ်မၤဝဲဒၣ်ဒ်လဲၣ်န့ၣ် တသ့ၣ်ညါဘၣ်နီၤ, အဲၣ်ဒိးထံၣ်ဝဲဒၣ်အပၢ်နီၢ်ကီၢ်, ဒီးတၢ်စံးဝဲဒၣ်နီၤ, လၢ Vietnam တၢ်ဒုးဝံၤဝဲဒၣ်တဘျုးနံၣ်အလီၢ်ခံ လၢ 1989 ဖဲန့ၣ်တဝဲန့ၣ် အမဲရကၤပဒိၣ်တဝဲန့ၣ် ဒ်သိးကကိးက့ၤဝဲဒၣ်ဖိသၣ်သ့ၣ်တဖၣ် လၢအမ့ၢ်ဝဲဒၣ်အမဲရကၤသုးဖိအဖိသ့ၣ်တဖၣ်န့ၣ် ကန့ၢ်အဂီၢ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် တၢ်ဘျၢတခါနီၤ, စံးတၢ်န့ၣ် တၢ်ခွဲးတၢ်ယာ်တခါလၢတၢ်ကိးဝဲဒၣ်လၢ American Homecoming Act နီၤ, စံးတၢ်န့ၣ် အမဲရကၤအ့ရှၢမ့ၢ်နီၤ, အမဲရကၤအ့ရှၢ တၢ်ဟဲက့ၤလၢဟံၣ်နီၤ, Homecoming Act တဝဲနီၤ. ဒီးလၢတၢ်ဝဲန့ၣ်အဖီလာ်န့ၣ် Vietnam ဖိနီၤ လၢအပၢ်ကဲဝဲဒၣ်ကလၤဝါ အမဲရကၤသုးဖိန့ၣ် အဝဲသ့ၣ်တီထီၣ်ဝဲဒၣ် special visa လၢကဟဲဝဲဒၣ်လၢအမဲရကၤန့ၣ်သ့နီၤ, တၢ်တူၢ်လိာ်ဝဲဒၣ်ဒ်န့ၣ်န့ၣ်လီၤ. ဒီးလၢအဝဲန့ၣ် American Homecoming Act ဝဲန့ၣ်အဖီလာ်န့ၣ် ပှၤ Vietnam လၢအပၢ်ကဲဝဲဒၣ်ကလၤဝါသုးန့ၣ် လၢဟဲလၢအမဲရကၤန့ၣ် ကအိၣ်ဝဲဒၣ် 23,000 ဘျဲၣ်ဃၣ်ဃၣ်ညါန့ၣ်လီၤ. ဒီး ငဲစ့ၢ်ကီးန့ၣ် အဝဲဘၣ်သးဟဲဝဲဒၣ်, ဘၣ်ဆၣ်ဒီးအဝဲအိၣ်ဝဲဒၣ်လၢသဝီလၢ အမံၤဝဲဒၣ်မဲဖူ ဒီးအဝဲစ့ၢ်ကီးန့ၣ် တကူၣ်ဘၣ်ကူၣ်သ့စ့ၢ်ကီးဘၣ်နီၤ. ဖဲလၢအဒိၣ်ထီၣ်ခါန့ၣ် တၢ်ဃံတၢ်ကီအဃိန့ၣ် အမိၢ်ပၢ်ဆှၢအကၠိတန့ၢ်ဘၣ်, အဝဲဘၣ်အိၣ်တ့ၢ်ကၠိဒီး ဘၣ်မၤစၢၤတၢ်လၢမိၢ်ပၢ်ဒီးဟံၣ်ပူၤဃီပူၤလၢစံာ်ပျီပူၤဒ်န့ၣ်အဃိန့ၣ် အဝဲတထီၣ်ဘၣ်စ့ၢ်ကီးကၠိဘၣ်အဃိန့ၣ် အဝဲကဟဲဘၣ်လၢအမဲရကၤအဂီၢ်န့ၣ်နီၤ အဝဲဃုဝဲဒၣ်ကျဲတဘၣ်ဘၣ်. ဒီးတၢ်စံးဝဲဒၣ်တဘျီန့ၣ်နီၤ ပှၤလၢ Vietnam တဝဲနီၤ, ပှၤ Vietnam တဝဲ လၢအအဲၣ်ဒိးဟဲဝဲဒၣ်လၢအမဲရကၤတဝဲနီၤ, တဲဝဲဒၣ်လၢအကဟ့ၣ်ဝဲဒၣ်စ့လၢ 1 ကလး 2 ကလးတဝဲလၢ အဝဲကဖျီသးဒီးအီၤ ဒ်သိး ပှၤတဂၤန့ၣ် ကန့ၢ်ဟဲဘၣ်လၢအမဲရကၤ. ဘၣ်မနုၤဃိလဲၣ်, ငဲတဝဲနီၤ လၢအမ့ၢ်ဒၣ်ဆူဖိမုၣ်နီၤ, ငဲတဝဲန့ၣ် အဝဲကဲဝဲဒၣ် အမဲရကၤသုးဖိမုၣ်မ့ၢ်နီၤ, လၢတၢ်န့ၣ်အဃိန့ၣ် လၢ visa, special visa တခါန့ၣ်အဖီလာ်န့ၣ် အမ့ၢ်တီထီၣ်ဒီးဟဲလၢအမဲရကၤသ့, ဘၣ်ဆၣ်ဒီးတၢ်ဝဲန့ၣ်န့ၣ်နီၤ တကဲထီၣ်လိၣ်ထီၣ်ဘၣ်နီၤ. ဒီးလၢခံတဝဲန့ၣ်နီၤ အဝဲဃုဝဲဒၣ်ကျဲနီၤ ဒ်သိးလၢကဟဲဘၣ်ဝဲဒၣ်လၢအမဲရကၤ လၢအတဖိးတဲဆါနာ်က့သ့ၣ် အဝဲကဟဲလီၤနီၤ. ဘၣ်မနုၤဃိလဲၣ် အဝဲအဲၣ်ဒိးဟဲလူၤဃုက့ၤအပၢ်နီၤ, လၢအသးပူၤန့ၣ် အဖိသၣ်လံၤလံၤန့ၣ် အဝဲအဲၣ်ဒိးထံၣ်ဝဲဒၣ်အပၢ်နီၤ. ဘျီဒ်န့ၣ် တုၤမ့ၢ်လၢအဃုဝဲဒၣ်ကျဲတဘၣ်န့ၣ်နီၤ အဝဲအသးဘၣ်ဖှီၣ်ညါနီၤ, တုၤဒၣ်လဲာ်လၢအမိၢ်သးစၢသံလိာ်သး, အဆိကမိၣ်လိာ်သးနီၤ, မ့ၢ်တစိၤဝဲအံၤန့ၣ် မ့ၢ်ယဘၣ်ကထံၣ်ဘၣ်ဒံးကီးယပၢ်စ့ၢ်ဧါနီၤ. ဒီးတယံာ်ဘၣ်န့ၣ်နီၤ အဝဲထီၣ်ပှၢ်ဝဲဒၣ်ဒီး ပိာ်ခွါတဂၤနီၤ လၢအမံၤမ့ၢ်ဒၣ်က့တဝဲနီၤ, ယ့က့, ဒီးအဝဲအဝၤတဂၤန့ၣ်နီၤ တဲဝဲဒၣ်လၢအသးဂ့ၤမး, ဒီးအမါတဲပၠးဝဲဒၣ်အီၤနီၤ, ငဲန့ၣ်တဲပၠးဒၣ်အဝၤလၢ အဝဲအပၢ်န့ၣ်မ့ၢ်ဝဲဒၣ် အမဲရကၤသုး ဒီးအဝဲအဲၣ်ဒိးလဲၤဃုက့ၤအပၢ်နီၤ. ဖဲန့ၣ်န့ၣ် အဝၤတဝဲန့ၣ်နီၤ ကယဲၢ်တၢ်အိၣ်ဒီးနီၤ ဟံၣ်ဃီစံာ်ပျီသ့ၣ်န့ၣ် ဆါလီၤကွံာ်ဝဲဒၣ်, ဒီးအဝဲသ့ၣ်ဟဲထီၣ်ဝဲဒၣ်လၢ Vietnam ဝ့ၢ်ခိၣ်လၢအမ့ၢ်ဒၣ် ဟိၣ်ဆံမ့ဖဲန့ၣ်, ဒီးဖဲန့ၣ်န့ၣ် အဝဲဟဲဒီးဟးစိာ်စါဝဲဒၣ်မ့ၢ်နီၤ လၢကဟဲဘၣ်ဝဲဒၣ်အမဲရကၤလၢကျဲဒ်လဲၣ်နီၤ. ဖဲန့ၣ်အဝဲလဲၤတိကိးဝဲဒၣ် အမဲရကၤ anthropologist တဂၤနီၤ, ဒီးတၢ်လၢ anthropologist န့ၣ် အကဲဝဲဒၣ် ပှၤလၢအမၤလိဘၣ်ဃးဝဲဒၣ်လၢပှၤဂ့ၢ်ပှၤကျိၤမ့ၢ်နီၤ. ဒီးပှၤတဂၤန့ၣ်နီၤ အဝဲမၤစၢၤဝဲဒၣ်အဝဲသ့ၣ်နီၤ, သ့ၣ်ညါဝဲဒၣ်လၢငဲန့ၣ် အပၢ်မ့ၢ်ဒၣ်အမဲရကၤသုးဖိအဃိန့ၣ် အဝဲမၤစၢၤဝဲဒၣ် ဒီးတီထီၣ်စၢၤန့ၢ်ဝဲဒၣ် visa သ့ၣ်မတၤသ့ၣ်ဂ့ၤ, ဒီးတုၤဝဲဒၣ်လၢ 2000 ဖဲန့ၣ်န့ၣ် ငဲ ဒီးအဝဲအဝၤ ဒီးအဖိခွါ 5 နံၣ်ဖိတဂၤန့ၣ် န့ၢ်ဟဲဘၣ်ဝဲဒၣ်လၢအမဲရကၤ, ဒီးအဝဲသ့ၣ်န့ၣ်နီၤ ဟဲအိၣ်ဘၣ်ဝဲဒၣ်လၢ Omaha, Nebraska ဖဲန့ၣ်နီၤ. ဒီးအဝဲဟဲတုၤအမဲရကၤလံ ဘၣ်ဆၣ်ဒီး အပၢ်အိၣ်ဖဲလဲၣ်တသ့ၣ်ညါဝဲဒၣ်ဘၣ်နီၤ, ဒီးကဘၣ်ဃုဝဲဒၣ်တသ့ၣ်ညါဘၣ်, ဒီးတကးဒံးဘၣ်န့ၣ်နီၤ အဝဲသ့ၣ်တသ့လံာ်သ့လဲၢ်စ့ၢ်ကီးဘၣ်နီၤ, လီၤဂာ်ဒ်သိးပဝဲဘၣ်ကီဘၣ်ခဲဖိသ့ၣ်တဖၣ်ဟဲအသိးလီၤ. ဒီးဟဲအိၣ်ဝဲဒၣ်လၢ Omaha, Nebraska ဖဲန့ၣ်ဒီးအဝၤန့ၣ် လဲၤမၤဝဲဒၣ်တၢ်လၢအဝဲန့ၣ် Spanish သးအီၣ် company တခါတဝဲ, ဒီးမ့မ့ၢ်ဝဲဒၣ်လၢငဲန့ၣ် အိၣ်လၢဟံၣ်ဒီးကွၢ်ဒံကွၢ်ဖိဒီးလၢခံန့ၣ် အဖိအိၣ်ဖျဲၣ်ထီၣ်ကဒီးအသီခံဂၤမ့ၢ်နီၤ, ဒီးအဝဲဝၤမၤတၢ်ဒီးတယံာ်ဘၣ်န့ၣ်နီၤ company ဝဲန့ၣ်ပျိနီၤ, ဒီးဃုဝဲဒၣ်တၢ်ဖံးတၢ်မၤကီနီၤ, တၢ်ကီတၢ်ခဲဘၣ်, ဘၣ်ဆၣ်ဒီးအဝၤန့ၢ်ဘၣ်ကဒီးဝဲဒၣ်တၢ်မၤလၢ Omaha Public School နီၤ, janitor အသိး, ဒ်သိးပှၤမၤကဆှီလၢကၠိအသိးတဝဲနီၤ, ဒီးဖဲန့ၣ်န့ၣ် အသကိးတဂၤန့ၣ်နီၤ တဲဝဲဒၣ် နမ့ၢ်အဲၣ်ဒိးဃုနပၢ်န့ၣ်နီၤ, တၢ်ဒုးအိၣ်ထီၣ်ဝဲဒၣ် ပကတဲတၢ်လဲၣ် DNA testing မ့ၢ်နီၤ, ပှၤ test ကွၢ်ဝဲဒၣ် DNA ဒၣ်ဝဲနီၤ, စံးတၢ်န့ၣ် နဟဲလီၤစၢၤလီၤသွဲၣ်ဝဲဒၣ်လၢဖဲလဲၣ်ဖဲလဲၣ်န့ၣ် ပှၤဃုဝဲဒၣ်ဘၣ်မ့ၢ်နီၤ, ဒီးဖဲန့ၣ်န့ၣ် အသကိးမုၣ်တဝဲန့ၣ်နီၤ ဟ့ၣ်ကူၣ်ဝဲဒၣ်ဒ်န့ၣ်, ဒီးအဝဲလဲၤ test ကွၢ်ဝဲဒၣ် လဲၤမၤကွၢ်ဝဲဒၣ် DNA ဒၣ်ဝဲ, ဒီးတံာ်တာ်ဝဲဒၣ်တဘျုးလါ, ဒီးတုၤမ့ၢ်လၢအဒိးန့ၢ်ဘၣ်ဝဲဒၣ်တၢ်ဆၢန့ၣ် အဆၢဖျါဝဲဒၣ်လၢ အဝဲဘၣ်ထွဲဝဲဒၣ်ဒီးပှၤခံဂၤတဝဲနီၤ, ဒီးပှၤခံဂၤတဝဲန့ၣ်နီၤ မ့ၢ်ဝဲဒၣ်အဝဲအပၢ်အသခွါတဝဲဒ်န့ၣ်နီၤ, ဘၣ်မနုၤဃိလဲၣ်နီၤ အဘူးအတံၢ်တဝဲန့ၣ် ဟဲဖျါထီၣ်ဝဲဒၣ်မ့ၢ်နီၤ, ပှၤလၢအဘၣ်ထွဲနၤမတၤမတၤန့ၣ် ဟဲဖျါထီၣ်လီၤ. ဖဲန့ၣ်န့ၣ် အဝဲလူၤဃုကဒီးဝဲဒၣ်နီၤ sorry ပှၤခံဂၤလၢ အ DNA လီၤပလိာ်လိာ်သးတဝဲနီၤ, တုၤမ့ၢ်အဆဲးကျၢဘၣ်ဝဲဒၣ်နီၤ အပၢ်အသခွါဘျီဒ်န့ၣ်နီၤ, အပၢ်အသခွါတဝဲန့ၣ် နၢ်ဟူဘူးဘၣ်ဝဲဒၣ်လၢ အဝဲန့ၣ် အဝဲအပၢ်တဝဲန့ၣ် အဖိမုၣ်အိၣ်တ့ၢ်ဝဲဒၣ်လၢ အဝဲန့ၣ် Vienna ကီၢ်မ့ၢ်နီၤ, ဘၣ်မနုၤဃိလဲၣ်နီၤ အဝဲအပၢ်တဝဲန့ၣ် အဖိတအိၣ်နီတဂၤဘၣ်နီၤ, ဒီးတဲပၠးဝဲဒၣ်အမါမ့ၢ်နီၤ, ဘၣ်သ့ၣ်အဖိအိၣ်တ့ၢ်ဝဲဒၣ်တဂၤလၢ Vienna ကီၢ်မ့ၢ်နီၤ, တၢ်ပိာ်မုၣ်ဝဲန့ၣ်လၢအဝဲအဲၣ်ဘၣ်ဝဲန့ၣ် ဒၢတ့ၢ်ဒီးအဝဲသ့ၣ်ညါဝဲဒၣ်, ဒီးလၢအသးပူၤန့ၣ်နီၤ တၢ်ပိာ်မုၣ်ဝဲန့ၣ် အဖိကအိၣ်ဝဲဒၣ်အပိာ်မုၣ်န့ၣ် အဝဲသ့ၣ်ညါဝဲဒၣ်နီၤ, သ့ၣ်ညါဝဲဒၣ်ကန့ၣ်လီၤ. ဘၣ်ဆၣ်ဒီးဖိသၣ်တဂၤန့ၣ် မူဧါတမူဧါတသ့ၣ်ညါဘၣ်, ဒီးဖိသၣ်တဂၤန့ၣ် မ့ၢ်မူသပှၢ်တၢၢ်န့ၣ် အဝဲအဖိအိၣ်ဝဲဒၣ်လၢ Vienna တဂၤနီၤ, တဲပၠးဒၣ်ကန့ၣ်အဃိန့ၣ် အဘူးတံၢ်ဆွေမျိုးသ့ၣ်တဖၣ်သ့ၣ်ညါဝဲဒၣ်, လၢတၢ်န့ၣ်အဃိန့ၣ်နီၤ အသခွါတဂၤန့ၣ်နီၤ ဆဲးကျၢဝဲဒၣ်အီၤနီၤ, ဒီးတၢ်စံးဝဲဒၣ်နီၤ ဖဲန့ၣ်ဆၢကတီၢ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ Gray တဝဲန့ၣ်နီၤ သးပှၢ်ဖးဒိၣ်လံဒီးအဝဲန့ၣ်အိၣ်ဝဲဒၣ်ဒီး ပသိၣ်တၢ်ဆါမ့ၢ်နီၤ, တၢ်စံးဝဲဒၣ်လၢအဝဲအီမီၢ်ဆူၣ်ဒိၣ်မးဒီးအပသိၣ်တဝဲန့ၣ် တကဆှီဘၣ်ကန့ၣ် ထီဘိန့ၣ်ဘၣ်ကသးဝဲဒၣ်လၢတၢ်ဆါဟံၣ်ဒီး ဘၣ်စ့ၢ်ကီးဝဲဒၣ်ဖဲလၢအဝဲဘၣ်ထီၣ်ဝဲဒၣ်တၢ်ဆါဟံၣ်သူကလးတဝဲနီၤ လၢအသးဖျၢၣ်တၢ်ဆါထီၣ်စ့ၢ်ကီးဝဲဒၣ် အဃိန့ၣ်နီၤ တုၤမ့ၢ်လၢအနၢ်ဟူဘၣ်ဝဲဒၣ်လၢအဝဲန့ၣ် အဖိမုၣ်လၢ Vienna ကီၢ်တဂၤအံၤ ဟဲဃုက့ၤအီၤနီၤ, ဖဲန့ၣ်ဆၢကတီၢ်န့ၣ် အဝဲသးခုညါဒီးအဝဲတဲဝဲဒၣ်နီၤ ယသးဝဲန့ၣ်သးမ့ၢ်ဒၣ်ပှၤခရံာ်ဖိတဂၤ ပှၤစူၢ်တၢ်နာ်တၢ်တဂၤနီၤ, အဃိန့ၣ် သးဃ့ဘါထုကဖၣ်ဝဲဒၣ်ထီဘိလၢ ကစၢ်ယွၤတဝဲကဆှၢန့ၢ်ဝဲဒၣ်သး angel မ့ၢ်နီၤ, ကလူးတဂၤအံၤနီၤ, အဝဲန့ၣ် angel န့ၣ်ကဲဒၣ်မံၤလၢအဝဲကိးန့ၢ်ဒၣ်အဖိမုၣ်နီၤ, တထံၣ်ဘူးဝဲဒၣ်နီတဘျီဘၣ်, ဘၣ်ဆၣ်ဒီးကိးဝဲဒၣ်လၢ angel လီၤ. အဃိန့ၣ်နီၤ တဲဒၣ် ခဲအံၤန့ၣ် angel တဝဲန့ၣ် ဟဲတုၤလံနီၤ, တချုးဒ်ယသံဒံးဘၣ်, တချုးဒ်ယမဲာ်ဘံၣ်လီၤဒံးဘၣ်န့ၣ်နီၤ, ယကထံၣ်ဘၣ်ဝဲဒၣ်ယ angel ဖိနီၤ. ဒီးတၢ်စံးဝဲဒၣ်နီၤ တၢ်ရဲၣ်ကျဲၤန့ၢ်ဝဲဒၣ်ငဲလၢကဘၣ်လဲၤထံၣ်လိာ်ဝဲဒၣ်အပၢ်မ့ၢ်နီၤ. ဒီးအဝဲန့ၣ်နီၤ အသူၣ်ပိၢ်သးဝါညါနီၤ, အဝဲဘၣ်ယိၣ်ဒၣ်စ့ၢ်အီၤ ပျံၤတၢ်စ့ၢ်မ့ၢ်နီၤ, ဘၣ်ယိၣ်ဝဲဒၣ် မ့ၢ်အပၢ်ဟံၣ်ဖိဃီဖိသ့ၣ်တဖၣ်န့ၣ် ကတူၢ်လိာ်ကီအီၤစ့ၢ်ဧါနီၤ, အမ့ၢ်ထံၣ်အပၢ်န့ၣ် မ့ၢ်အပၢ်ကအဲၣ်ဃီအီၤစ့ၢ်ဧါ ကမၤသးဒ်လဲၣ်မ့ၢ်နီၤ, အဝဲဆိကမိၣ်တၢ်ဟဲထီၣ်ဝဲဒၣ်ကလုာ်ကလုာ်လီၤ. ဒီးတုၤမ့ၢ်လၢအဝဲန့ၣ် ပှၤရဲၣ်ကျဲၤန့ၢ်အီၤလၢအဝဲဘၣ်လဲၤထံၣ်လိာ်ဝဲဒၣ်အပၢ်လၢ Atlanta လၢ Georgia န့ၣ်နီၤ, အဝဲလဲၤထံၣ်ဘၣ်ဝဲဒၣ်အပၢ်နီၤ, ဒီးဖီၣ်ဃုာ်ဝဲဒၣ်နီၤ, အပၢ်န့ၣ်အသးခုဒီးအဝဲန့ၣ်အသးခုညါနီၤ, ဒီးအပၢ်တဝဲန့ၣ် ထုးထီၣ်ပၠးန့ၢ်ဝဲဒၣ်တၢ်ဂီၤလၢအဒိဝဲဒၣ်ဒီးအဝဲအမိၢ်တဝဲနီၤ, လၢ Vienna ကီၢ်ဆၢကတီၢ်တဝဲနီၤ, ထုးထီၣ်ပၠးန့ၢ်ဝဲဒၣ်တၢ်ဂီၤ, ဒီး အပၢ်န့ၣ်အိၣ်ဝဲဒၣ် 72 နံၣ်နီၤ, ဖဲန့ၣ်န့ၣ် သးပှၢ်ဖးဒိၣ်ညါလံနီၤ, ဒီးအဝဲတဝဲန့ၣ်နီၤ စးထီၣ်လၢအထံၣ်က့ၤအပၢ်န့ၣ် အသးခုညါနီၤ, တဲဒၣ်လၢတၢ်ဆၢမုၢ်လၢ်ဝဲဒၣ်လၢ သးကထံၣ်ဘၣ်ဝဲဒၣ်သးပၢ်ဆိတစဲးဒီး သးကအံးထွဲကွၢ်ထွဲဘၣ်ဝဲဒၣ်ဘၣ်, အံးထွဲကွၢ်ထွဲဘၣ်အပၢ်မ့ၢ်နီၤ, စးထီၣ်လၢအထံၣ်အပၢ်န့ၣ်နီၤ, ကိးနံၤဒဲးန့ၣ် အဝဲကိးဝဲဒၣ် phone ဒီးဆဲးကွၢ်ဝဲဒၣ်အီၤ, လဲၤအိၣ်ကိးဝဲဒၣ်အီၤနီၤ, စံၣ်န့ၢ်ဝဲဒၣ်အစုအခီၣ်သ့ၣ်ဒ်န့ၣ်နီၤ, ဒီးလဲၤအီၣ်သကိးဝဲဒၣ်တၢ်ဒီးအီၤလၢ Vienna စဲးနီၤ, ကျဲးစၢးသူဝဲဒၣ်တၢ်ဆၢကတီၢ်နီၤ, အါအါတသ့ဖဲအသ့နီၤ, ဒီးလၢလါ October အဝဲထံၣ်ဘၣ်အပၢ်လၢလါ April နီၤ, 2017 တဝဲ, ဒီးလၢလါ October န့ၣ်နီၤ, အဝဲ ကိးန့ၢ်ဝဲဒၣ်အမိၢ်လၢ Vienna ကီၢ်နီၤ, ဘျီန့ၣ်ဟဲကိးဝဲဒၣ်အမိၢ်နီၤ လၢကထံၣ်ဘၣ်ဝဲဒၣ်အဝဲန့ၣ်အပၢ်တဝဲမ့ၢ်နီၤ, ဒီးအမိၢ်တဝဲန့ၣ်နီၤ ဟဲဒီးကဘီယူၤဟဲတုၤလၢအမဲရကၤဒီး လဲၤထံၣ်လိာ်ဝဲဒၣ် Gray တဝဲနီၤ, လၢတၢ်ဆါဟံၣ်တဝဲနီၤ, ဒီး Gray တဝဲန့ၣ် အသးခုညါ ဒၣ်မ့ၢ်နီၤ, သးအဲၣ်နၤထီဘိလီၤ, သးအဲၣ်နၤတုၤခဲအံၤ သးဆိကမိၣ်နၤထီဘိလီၤနီၤ. ဘျီဒ်န့ၣ် ဖိၣ်ဃုဝဲဒၣ်အီၤနီၤ, ဒီးအဝဲန့ၣ် ထံၣ်ဘၣ်လိာ်ဝဲဒၣ်သးနီၤ, သးခုဝဲဒၣ်ဒိၣ်မးနီၤ. ဒီးထံၣ်ဘၣ်လိာ်သးတယံာ်ဘၣ်န့ၣ်နီၤ, လၢလါ November ထဲန့ၣ်တဝဲနီၤ, Gray တဝဲန့ၣ် အဝဲ သးပှၢ်မ့ၢ်နီၤ, အဝဲဒၣ် 70 ဘျဲၣ်နီၤ, ဒီးအဝဲသံဝဲဒၣ်နီၤ. အဃိန့ၣ်နီၤ စးထီၣ်ဝဲဒၣ်လၢ 1974 တဝဲနီၤ, ထံၣ်ဘၣ်လိာ်က့ၤဝဲဒၣ်သးလၢ sorry, 2017 ဖဲန့ၣ်နီၤ, အနံၣ် 48 နံၣ် 49 နံၣ်နီၤ, ဝံၤအလီၢ်ခံမးန့ၣ် Gray တဝဲန့ၣ် ထံၣ်ဘၣ်ဝဲဒၣ်အဖိမုၣ်လၢ အန့ၢ်ဘၣ်ဝဲဒၣ်လၢ Vietnam လၢအကိးန့ၢ်ဝဲဒၣ်အမံၤလၢ Angel တဝဲနီၤ. ဒ်န့ၣ်အသိးန့ၣ် တချုးအသံစ့ၢ်ကီးန့ၣ် ထံၣ်ဘၣ်ကဒါက့ၤဝဲဒၣ် Chu နီၤ, လၢတဘျီခါန့ၣ်မ့ၢ်ဝဲဒၣ်တၢ်ပိာ်မုၣ်လၢအရ့လိာ်ဝဲဒၣ်နီၤ, လၢအလဲၤကဲဝဲဒၣ်သုးလၢ Vietnam ကီၢ်အဆၢကတီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Vietnam တၢ်ဒုးအဆၢကတီၢ်တၢ်အဲၣ်အ story န့ၣ်လီၤ. ယဆိကမိၣ်သုဒိကနၣ်ဝဲဒၣ်နီၤ, တၢ်အဲၣ်လၢအကဲထီၣ်ဝဲဒၣ်လၢတၢ်ဒုးတၢ်ယၤအဆၢကတီၢ်သ့ၣ်တဖၣ်မုာ်အဃိန့ၣ် ယကတဲပၠးအါထီၣ်ဝဲဒၣ်သုအသီတခါန့ၣ်လီၤ. ဒီးအဝဲန့ၣ်ဘၣ်ဃးဝဲဒၣ် အမဲရကၤသုးဖိလၢအမံၤမ့ၢ်ဝဲဒၣ် Katie Robin တဝဲလၢအလဲၤဒုးတၢ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီလၢကီၢ်ယူရပၤလၢ France အဆၢကတီၢ်, ဒီးအဲၣ်ဘၣ်ဝဲဒၣ်နီၤ France မုၣ်ကနီၤဖိတဂၤတဝဲ ဘၣ်ဆၣ်ဒီးလၢတၢ်ဒုးတၢ်ယၤအဖၢမုၢ် အဝဲဘၣ်ဟးဒုးတၢ်လၢတၢ်လီၢ်အဂၤဒီးလၢမူဒါဖီခိၣ်တဝဲန့ၣ် အဝဲသ့ၣ်ခံဂၤတဝဲဘၣ်လီၤဖးဝဲဒၣ်, ဒီးလၢခံနီၤ 72 နံၣ်ဝံၤအလီၢ်ခံမးန့ၣ် အဝဲသ့ၣ်က့ၤထံၣ်လိာ်က့ၤဝဲဒၣ်အသးန့ၣ်လီၤ. ကဲဒီပုၢ်ဝဲၢ်နီၤ Katie Robin တဝဲန့ၣ် အဝဲအမူဒါလီၤဘၣ်ဝဲဒၣ်လၢ France တဝဲ, ဒီးဖဲန့ၣ်ဆၢကတီၢ်န့ၣ် အဝဲသးန့ၢ်ဝဲဒၣ် 21 နံၣ်တဝဲ, ဒီးအဝဲမ့ၢ်ဝဲဒၣ်အမဲရကၤသုးဖိတဂၤ ဒီးအမူဒါတဝဲန့ၣ်မ့ၢ်ဒၣ် baker နီၤ, စံးတၢ်န့ၣ် အဝဲဘၣ်ကုၢ်ဝဲဒၣ်ကိၣ်နီၤ လၢပှၤသုးဖိအဂၤသ့ၣ်တဖၣ်အဂီၢ်, ဒီးဖဲလၢအဝဲအမူဒါလီၤဘၣ်ဝဲဒၣ်ဖဲန့ၣ်ဆၢကတီၢ်န့ၣ် တိၢ်ကီးဝဲဒၣ်မုၣ်ကနီၤဖိနီၤ France မုၣ်ကနီၤဖိတဂၤဒိၣ်တၢ်ဂ့ၤဒိၣ်မး လၢအမံၤမ့ၢ်ဒၣ် Jenny န့ၣ်လီၤ. ဖဲန့ၣ်ဆၢကတီၢ်န့ၣ် Jenny န့ၣ် အိၣ်ဝဲဒၣ် 18 နံၣ်, ဒီးအဝဲသ့ၣ်ခံဂၤန့ၣ်နီၤ အဲၣ်ဘၣ်လိာ်သးဒိၣ်မး, အသကိးသ့ၣ်တဖၣ်တဲအီၤနီၤ, နသုအဲၣ်ဘၣ်လိာ်သးန့ၣ်နီၤ မုၢ်တနံၤန့ၣ် နကလီၤဖးလီၤတၢ်ဒုးတၢ်ယၤဒ်အဆၢကတီၢ်, ဘၣ်ဆၣ်ဒီးအဝဲသ့ၣ်တခဲဘၣ်နီၤ, အဝဲသ့ၣ်အတၢ်အဲၣ်တဝဲန့ၣ် ဘိၣ်ထီၣ်ဖးထီၣ်ဝဲဒၣ်နီၤ, ဒီးအဝဲသ့ၣ်ပာ်အဲၣ်တီလိာ်သးဒ်န့ၣ်န့ၣ် ကအိၣ်ဝဲဒၣ်လၢစှၤလါလီၤ, ဒီးတယံာ်ဘၣ်န့ၣ် အဝဲန့ၣ်ကမ့ၢ်ဝဲဒၣ်ဖဲလၢ 1944 အပူၤဖဲန့ၣ်မ့ၢ်နီၤ, တယံာ်ဘၣ်န့ၣ် Katie Robin တဝဲန့ၣ် တၢ်ကလုၢ်လီၤဝဲဒၣ်လၢအဝဲဘၣ်လဲၤဒုးဝဲဒၣ်တၢ်နီၤ လၢတၢ်လီၢ်အဂၤတတီၤလၢကီၢ်ယူရပၤတဝဲနီၤ, ဒီးဖဲန့ၣ်န့ၣ်နီၤ အဝဲဘၣ်ဟးထီၣ်ဝဲဒၣ်နီၤ, ဒီး Jenny န့ၣ် အဝဲကဲဝဲဒၣ် nurse နီၤ, လၢအဝဲန့ၣ်မၤဝဲဒၣ်တၢ်လၢအဝဲန့ၣ်ပှၤသုးဖိအလီၢ်ဒ်သိး nurse တဂၤနီၤ, ဒီးဖဲန့ၣ်န့ၣ် Katie Robin တဝဲန့ၣ် အဝဲနိးစဲဝဲဒၣ် Jenny တဝဲနီၤ, ခံဂၤန့ၣ်နီၤ အမဲာ်ထံလီၤညါနီၤ, ဒီးအဝဲသ့ၣ်နၢမူလိာ်သးမ့ၢ်နီၤ, ဒီးအဝဲန့ၣ် Jenny တဲဝဲဒၣ်အီၤနီၤ, တဘၣ်သးပ့ၤနီၣ်ယၤတဂ့ၤ, ဒီး Robin တဲဆၢဝဲဒၣ်အီၤ, ယအဲၣ်နၤလီၤ, ယတသးပ့ၤနီၣ်ဘၣ်, မုၢ်တနံၤန့ၣ် ယကဟဲက့ၤကဒါလၢနအိၣ်နီၤ, ဒီးအဝဲဒၢးထီၣ်ဝဲဒၣ် truck နီၤ, ဒ်သိးအဝဲန့ၣ်သုးအထၢတခါန့ၣ်, ဒီးမ့မ့ၢ်ဒၣ် Jenny တခီန့ၣ်နီၤ အိၣ်တ့ၢ်ဒီးအဝဲန့ၣ်လၢတၢ်သးအုးဖးဒိၣ်န့ၣ် အဝဲဟီၣ်ညါနီၤ, ဒီး တၢ်ဒုးတၢ်ယၤဆၢကတီၢ်မ့ၢ်နီၤ, တၢ်ဒုးတၢ်ယၤမၤသးဆၢကတီၢ်ဒီး အဝဲသ့ၣ်တၢ်ဆဲးကျၢလိာ်သးလီၤမးနီၤ, ကကွဲးလိာ်သးလံာ်အီၤဒီး အလဲၤတုၤဖဲလဲၣ်က့ၤတုၤဖဲလဲၣ်န့ၣ် တသ့ၣ်ညါလၢၤဘၣ်နီၤ, ဒီးစိၤဆၢကတီၢ်ဖဲန့ၣ် တဒ်သိးခဲအံၤလၢနကွၢ်လီၤ Facebook ဒီးနထံၣ်ပှၤဒ်န့ၣ်တမ့ၢ်ဘၣ်နီၤ, phone စ့ၢ်ကီးန့ၣ်တအိၣ်ဘၣ်နီၤ, အဃိသတးန့ၣ်နီၤ အဝဲသ့ၣ်ခံဂၤတၢ်ဆဲးကျၢလီၤမးဝဲဒၣ်, ဒီးတၢ်ဒုးတၢ်ယၤဝံၤဘျီဒ်န့ၣ် Katie Robin တဝဲန့ၣ် အဝဲဟဲက့ၤဝဲဒၣ်လၢကီၢ်အမဲရကၤနီၤ, ဟဲက့ၤဒၣ်လၢကီၢ်အမဲရကၤဒီး အိၣ်တဘျုးနံၣ်ဝံၤအလီၢ်ခံအီၤဒ်န့ၣ် အဝဲထီၣ်ပှၢ်ဝဲဒၣ်နီၤ, အဝဲဟံးန့ၢ်ဝဲဒၣ်အမါဒီးအဖိအိၣ်ဝဲဒၣ်နွံဂၤ, ဒ်န့ၣ်အသိးန့ၣ် Jenny စ့ၢ်ကီးန့ၣ် အဝဲထီၣ်ပှၢ်ဒီးအဖိအိၣ်ဝဲဒၣ်ယဲၢ်ဂၤနီၤ, ဒီးတၢ်ဆၢကတီၢ်တဝဲန့ၣ် လဲၤပူၤကွံာ်ဝဲဒၣ်တဘျုးနံၣ်လံ မ့ၢ်ဆီဟံၣ်ဆီဃီဝဲနာ်က့န့ၣ်နီၤ, တၢ်အဲၣ်တဝဲန့ၣ် အိၣ်တ့ၢ်ဝဲဒၣ်နီၤ, အဃိသတးန့ၣ် လၢဟီၣ်ခိၣ်တၢ်ဒုးဆၢကတီၢ်မ့ၢ်ဂ့ၤ, တၢ်ဒုးတၢ်ယၤဆၢကတီၢ်မ့ၢ်ဂ့ၤနီၤ, တၢ်အဲၣ်သ့ၣ်တဖၣ်မ့ၢ်နီၤ အိၣ်တ့ၢ်ဃာ်လၢပှၤသးပူၤလီၤနီၤ, အမ့ၢ်တထံၣ်လိာ်လၢသးနာ်က့မ့ၢ်နီၤ, အဃိသတးန့ၣ် Robin တဝဲန့ၣ် အဝဲဆိကမိၣ်ဝဲဒၣ်လၢတမ့ၢ်လၢအကထံၣ်ဘၣ်လၢၤဝဲဒၣ် Jenny လၢၤဘၣ်နီၤ, ဘၣ်ဆၣ်ဒီးသ့ၣ်နီၣ်ဝဲဒၣ်ကိးမုၢ်နံၤဒဲး ဒီးတၢ်ဂီၤလၢအဒိဝဲဒၣ်ဒီးအီၤမ့ၢ်ဂ့ၤနီၤ, ပာ်ဃာ်ဝဲဒၣ်မူနီၤ, ဒီးအမါန့ၣ် တဲပျးဝဲအီၤစ့ၢ်ကီးက့နီၤ, ဒီးလၢ 2015 ဖဲန့ၣ်န့ၣ် Robin တဝဲ အဝဲ အမါဒီးအဝဲဖျီသးန့ၣ် အိၣ်နံၣ် 70 ညါနီၤ, ဘျီန့ၣ် အမါသံဝဲဒၣ်, ဒ်န့ၣ်အသိး Jenny စ့ၢ်ကီးန့ၣ် အဝၤသံစ့ၢ်ကီးဝဲဒၣ် ဒီးခံဂၤလၢာ်န့ၣ်နီၤ ကဲထီၣ်ဝဲဒၣ်မုၣ်ကမဲခွါကမဲနီၤ. Jenny န့ၣ် retire အိၣ်ဝဲဒၣ်လၢပှၤသးပှၢ်ဟံၣ်နီၤ. ဒ်န့ၣ်အသိး Robert စ့ၢ်ကီးအိၣ်ဝဲဒၣ်လၢပှၤသးပှၢ်ဟံၣ်နီၤ. ဒီးဖဲလၢဟီၣ်ခိၣ်သးဒ့ၣ်ဖးဒိၣ်နီၤ အမုၢ်နံၤပှဲၤထီၣ်ဝဲဒၣ်နီၤ 72 ဝီတဝီတဝဲနီၤ လၢအဝဲကလဲၤဝဲဒၣ်လၢ Normandy နီၤ လၢအအိၣ်ဝဲဒၣ်လၢ France နီၤ D-Day ဆၢကတီၢ်နီၤ. စံးတၢ်န့ၣ် လၢဟီၣ်ခိၣ်သးဒ့ၣ်ဖးဒိၣ်ခံဘျီဘျီန့ၣ်နီၤ မုၢ်နံၤလၢတၢ်အိးထီၣ်ဝဲဒၣ်တၢ်ဒုးလၢတၢ်ကိးဝဲဒၣ်လၢ D-Day န့ၣ်နီၤ အဝဲသ့ၣ်လဲၤစံၣ်လီၤဝဲဒၣ်လၢ Normandy ဖဲန့ၣ်မ့ၢ်ဧါနီၤ. အဃိသတးန့ၣ် Robert တဝဲ ဒ်အမ့ၢ်ဝဲဒၣ် veterans နီၤ ပှၤသုးဖိလီၢ်လံၤတဂၤအသိးန့ၣ် အဝဲကလဲၤဝဲဒၣ်လၢတၢ်သ့ၣ်နီၣ်ထီၣ်ဝဲဒၣ်မုၢ်နံၤဝဲန့ၣ်နီၤ. ဒီးဖဲန့ၣ်အဝဲလဲၤန့ၣ် အဝဲလဲၤကၠီၣ်ဃုာ်ဝဲဒၣ် Jenny အဂီၤတဝဲနီၤ. ဒီးအဝဲတဲဒၣ်နီၤ သးတၢ်မုၢ်လၢ်အိၣ်ဝဲဒၣ်တမံၤနီၤ သးတၢ်အဲၣ်ဒိးအိၣ်ဝဲဒၣ်တမံၤလၢ သးအဲၣ်ဒိးဆၢထံၣ်ဘၣ်ကဒါက့ၤဝဲဒၣ် Jenny န့ၣ်လီၤနီၤ. ဒီးအဝဲတသ့ၣ်ညါဝဲဒၣ်လၢ Jenny န့ၣ် မ့ၢ်အမူဒံးဧါသံလံဧါ အိၣ်ဖဲလဲၣ်ဖဲလဲၣ် အဝဲတသ့ၣ်ညါဘၣ်. ဘၣ်ဆၣ်ဒီးတုၤမ့ၢ်လၢ reporter တဝဲနီၤ သံကွၢ်အီၤဒီးအဝဲတဲဝဲဒၣ်ဒ်န့ၣ်နီၤ လၢအဲၣ်ဒိးထံၣ်ဘၣ်က့ၤဝဲဒၣ် France မုၣ်ကနီၤဖိလၢအဝဲပာ်အဲၣ်တီဘၣ်ဝဲဒၣ်လၢအဖိသၣ်ခွါခါ လၢအမူဒါလီၤဘၣ်လၢ France အဆၢကတီၢ်နီၤ လၢအသးပ့ၤနီၣ်ဝဲဒၣ်တသ့ဘၣ်နီတဘျီတဂၤ reporter တဂၤန့ၣ်နီၤ ဃုန့ၢ်ဝဲဒၣ်အီၤနီၤ Jenny တဝဲ ဒီးဃုဝဲဒၣ်ဘၣ်နီၤ Jenny တဝဲန့ၣ် အိၣ်ဝဲဒၣ်လၢပှၤသးပှၢ်ဟံၣ်မ့ၢ်နီၤ retirement house တဝဲနီၤ. ဖဲန့ၣ်န့ၣ် တဲပၠးဝဲဒၣ် Jenny လၢ Robert တဝဲန့ၣ် အဲၣ်ဒိးထံၣ်ဝဲဒၣ်အီၤနီၤ. ဖဲန့ၣ်န့ၣ်နီၤ ပှၤဒီတဲာ်တီခံဂၤန့ၣ် ဟဲထံၣ်လိာ်ကဒါက့ၤသးနီၤ သးပှၢ်ခံဂၤလၢာ်လံ. Robert န့ၣ် အိၣ်ဝဲဒၣ် 97 နံၣ်လံဖဲန့ၣ်ဆၢကတီၢ်န့ၣ်နီၤ. ဒီး Jenny စ့ၢ်ကီးန့ၣ် သးပှၢ်စ့ၢ်ဒီး ထံၣ်လိာ်သးခံဂၤန့ၣ်နီၤ အသးခုညါနီၤ. ဒီး Robert န့ၣ် တဲဒၣ် Jenny မ့ၢ်နီၤ ယတသးပ့ၤနီၣ်နၤနီတသီဘၣ်နီၤ, ယသ့ၣ်နီၣ်နၤထီဘိလီၤ, လၢယသးပူၤန့ၣ်ဧါ ယအဲၣ်နၤထီဘိလီၤနီၤ. ဒီး Jenny တဲဝဲဒၣ်အီၤ ယဆိကမိၣ်သးလၢနကဟဲက့ၤနီၤ, ယအိၣ်ခိးနၤ နတဟဲက့ၤဘၣ်လဲၣ်နီၤ. တဲဒၣ်မ့ၢ်နီၤ လၢတၢ်မၤသးအါမံၤအဖီခိၣ်ဒီး ယလူၤဆဲးကျၢနၤအီၤဒီးတဘၣ်လၢၤစ့ၢ်ကီးဘၣ်ဒီး ဒ်တၢ်ဒုးတၢ်ယၤပူၤအသိးဒီး အဝဲန့ၣ်ထံရူၢ်ကီၢ်သဲးတၢ်ဆူးတၢ်ဆဲးနီၤ, ဒီးအဝဲဆီဟံၣ်ဆီဃီဝဲဒၣ်လၢတၢ်န့ၣ်အဃိဟဲက့ၤဒၣ်တသ့လၢၤဘၣ်နီၤ. အဃိန့ၣ် Jenny တဲဝဲဒၣ်အီၤ တဘၣ်နီတမံၤဘၣ်နီၤ, ပဖျီသးဂ့ၤတဖျီသးဂ့ၤမ့ၢ်နီၤ, လၢတၢ်ဒုးတၢ်ယၤဝဲအဃိန့ၣ်နီၤ ပတၢ်အိၣ်မူတဝဲန့ၣ် တကဲထီၣ်ဒ်ပအဲၣ်ဒိးအသိးဘၣ်, ဘၣ်ဆၣ်ဒီးတၢ်အဲၣ်န့ၣ်ထီဘိအိၣ်ဝဲဒၣ်လၢသးပူၤလီၤနီၤ. အဃိန့ၣ် အဝဲသ့ၣ်ခံဂၤန့ၣ်နီၤ ဖီၣ်ဃုာ်လိာ်သး နၢမူလိာ်သးနီၤ, တၢ်အဲၣ်တဝဲနီၤ လၢအဝဲသ့ၣ်နီၤ ထံၣ်လိာ်သးအခီၣ်ထံးပူၤန့ၣ်နီၤ တူၢ်ဘၣ်ဝဲဒၣ်ဒ်သိးလၢအဝဲန့ၣ် အပူၤကွံာ် 72 နံၣ်နီၤ ဖဲလၢအဝဲသ့ၣ်မုၣ်ကနီၤဖိသၣ်ခွါပာ်အဲၣ်တီလိာ်သးခါအသိးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် World War II နီၤ ဟီၣ်ခိၣ်သးဒ့ၣ်ဖးဒိၣ်ခံဘျီတဘျီ Robert ဒီး Jenny အတၢ်အဲၣ်န့ၣ်လီၤ. အဃိန့ၣ် ပမ့ၢ်ဆိကမိၣ်န့ၣ်နီၤ လၢတၢ်ဒုးတၢ်ယၤအဃိန့ၣ်နီၤ ပှၤလၢဘၣ်လီၤဖးလၢအတၢ်အဲၣ်န့ၣ် အိၣ်ဝဲဒၣ်ဒီဒူၣ်ဒီးပှၤ မ့ၢ်သူၣ်ထီၣ်ဝဲဒၣ်အဟံၣ်ဃီနာ်က့နီၤ လၢအသးပူၤတၢ်လီၢ်တတီၤတဝဲန့ၣ်နီၤ ပှၤလၢအအဲၣ်ဘၣ်ဝဲဒၣ်တဂၤန့ၣ်နီၤ အိၣ်တ့ၢ်ထီဃာ်ဝဲဒၣ်ထီဘိလီၤ. ဒီပုၢ်ဝဲၢ် နဒိကနၣ်ဝဲဒၣ်မုာ်ဧါ, နဒိကနၣ်မ့ၢ်မုာ်န့ၣ် ကွဲးလီၤဝဲဒၣ်လၢ comment ဒီး subscribe စ့ၢ်ကီးဝဲဒၣ် The Karen Post YouTube channel, share စ့ၢ်ကီးဝဲဒၣ် video ဝဲအံၤန့ၣ်တက့ၢ်. တၢ်ဘျုးကိးဂၤဒဲး.